အလၢဂ့ၤ တမူတကိးသ့ၣ်တဖၣ်နီၤ, ဒ်သိးဒီးယပာ်ဖျါထီၣ်တ့ၢ်အသိးဖဲမုၢ်ဃ့လီၤနီၤ, လၢတၢ်ကွဲးအဖီ လၢတၢ်ကွဲးအပူၤန့ၣ်နီၤ, ယပာ်ဖျါထီၣ်လၢယတဲတဟါညါအံၤနီၤ, ဘၣ်တဘၣ်နီၤ, ကီၢ်ကၠီၣ်တဲၣ်န့ၣ် ကဘၣ်တၢ်မၤဝဲဒၣ် curfew နီၤ, ကသူဝဲဒၣ်တၢ်စိတၢ်ကမီၤနီၤ, ဒ်သိးဒီး အဝဲဒၣ်ကတြီဝဲဒၣ်ပှၤ ထံဖိကီၢ်ဖိသ့ၣ်တဖၣ်န့ၣ် အတၢ်ဟးထီၣ်ဟးလီၤသ့ၣ်တဖၣ်န့ၣ်လီၤ. အဃိသတးဒီးဖဲအပူၤကွံာ် 6 နၣ်ရံၣ်နီၤ, 6 နၣ်ရံၣ်န့ၣ်ဒီး ကီၢ်ကၠီၣ်တဲၣ်အကီၢ်ခိၣ် พลเอกประยุทธ์ จันทร์โอชา နီၤ, အဝဲဒၣ်ကတိၤလီၤဝဲဒၣ်တၢ်လၢ television အပူၤလံနီၤ, ဒီးဘိးဘၣ်သ့ၣ်ညါဝဲဒၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်ကိးနီၢ်ဂၤဒဲးနီၤ, တမ့ၢ်ထဲကီၢ်ကၠီၣ်တဲၣ်ဘၣ်နီၤ, ပှၤလၢအိၣ်လၢကီၢ်ကၠီၣ်တဲၣ်အပူၤကိးဂၤဒဲးနီၤ, တီသူၣ်တလၢၤပယီၤကညီဖိနီၤ သ့ၣ်တဖၣ်ခဲလၢာ်ခဲဆ့, ဘၣ်ဒီးထံဂၤကီၢ်ဂၤ ကီၢ်လၤသူမ့ၢ်ဂ့ၤ ကီၢ်လၤဝါမ့ၢ်ဂ့ၤနီၤ, ကိးနီၢ်ဂၤဒဲးလီၤ. လၢနအိၣ်လၢကီၢ်ကၠီၣ်တဲၣ်အပူၤန့ၣ်နီၤ, နဘၣ်ကနၣ်ထွဲတၢ်သိၣ်တၢ်သီတခါအံၤဃ့ၢ်ဃီၣ်ဒီးန့ၣ်လီၤ. အနီၢ်ကီၢ်န့ၣ် ဝံသးစူၤ အလံာ်ဘိးဘၣ်န့ၣ် ယဖးပၠးဝံၤလံ. အဃိသတးဒီး ယမ့ၢ်တဲပၠးဒီးကထီတလၢလီၤ. အဃိသတး ယဆိကမိၣ်လၢယကတဲပၠးဂ့ၤ, ယမ့ၢ်တဲပၠးကိးထံၣ်ဒဲးန့ၣ် ကထီတလၢ, အဃိဒီး ယကတဲပၠးဂ့ၤတမူတကိးသ့ၣ်တဖၣ်ဖဲယဖးအီၤတမံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ရ့ဒိၣ်ရ့ဒိၣ်အိၣ်ဝဲဒၣ်တၢ်ထဲသၢထံၣ်လီၤ. ထဲသၢထံၣ်လီၤ. တိခိၣ်တထံၣ်န့ၣ် တဲဝဲဒၣ်လၢဒ်သိးဒီး ဖဲလါမးရှး 25 သီအပူၤကွံာ် ပဒိၣ်န့ၣ်ထုးထီၣ်ဝဲဒၣ်တၢ်သိၣ်တၢ်သီလံ. ဘၣ်ဆၣ်နာ်က့ဒီးဖဲန့ၣ်န့ၣ် တသူဝဲဒၣ်တၢ်ကတိၤလၢ curfew ဒံးဘၣ်. တၢ်လၢ curfew န့ၣ် အခီပညီတၢ်တြီ တၢ်ကလုၢ်တြီတၢ်ဟး, အခီပညီ ဖဲတိခိၣ်တထံၣ် ဖဲတိခိၣ်တဘျီန့ၣ် အခီပညီတတြီဝဲဒၣ်တၢ်ဟးထီၣ်ဟးလီၤဒံးဘၣ်. ဘၣ်ဆၣ်နာ်က့ဒီး ဒ်သိးဒီး supermarket မ့ၢ်ဂ့ၤ, ဒ်သိးဒီး bank သ့ၣ်တဖၣ်မ့ၢ်ဂ့ၤ, ဒ်သိးဒီးပှၤသဝီဖိသ့ၣ်တဖၣ်မ့ၢ်ဂ့ၤ, အဝဲဒၣ်ဟ့ၣ်ပလီၢ်ဝဲဒၣ်လၢကဘၣ်မၤဃံးထီၣ်တၢ်အိၣ်မူ, ကဘၣ်ကးဘၢနၤဒ့, ကဘၣ်သူ mask, ကဘၣ်သ့ဃၢၤစုဒီး gel သ့ၣ်တဖၣ်မ့ၢ်ဘျီန့ၣ်ဒီး bank သ့ၣ်တဖၣ်န့ၣ် ကဘၣ်သုးလီၤဖုးဝဲဒၣ်တၢ်ဆၢကတီၢ်ဒ်သိးဒီး ပှၤလၢအလဲၤနုာ်လီၤလၢစ့ၣ်တၢၣ်သ့ၣ်တဖၣ် အခီပညီကအိးထီၣ်ဝဲဒၣ်စဲးခံတစဲး ကပံာ်ဆိဝဲဒၣ်တစဲးကန့ၣ်မ့ၢ်နီၤ. အဝဲန့ၣ်ဖဲတိခိၣ်တဘျီ, အအံၤတခါအံၤန့ၣ် ခံဘျီတဘျီ, ကတိၤအါထီၣ်ဝဲဒၣ် ကဲဝဲဒၣ်တၢ်ကတိၤလီၤခံဘ့ၣ်တဘ့ၣ်, ခံဘ့ၣ်တဘ့ၣ်န့ၣ် အဝဲတၢ်ဂ့ၢ်တၢ်ကျိၤတၢတထံၣ်န့ၣ် တဲဝဲဒၣ်ဒ်အံၤ, မ်ပှၤထံဖိကီၢ်ဖိသ့ၣ်တဖၣ် သုတဟးထီၣ်လၢတၢ်အိၣ်တၢ်ဆိးအလီၢ် လၢဒၢးအလီၢ်အချၢတဂ့ၤ, စးထီၣ်ဝဲဒၣ်လၢတၢ်ဆၢကတီၢ်အနၣ်ရံၣ် 10 တုၤဝဲဒၣ်လၢဂီၤခီ 4 နၣ်ရံၣ်, အဝဲန့ၣ်တြီဝဲဒၣ်ဃံးဃီၣ်ဒီးလီၤ, ဟးထီၣ်ဟးလီၤတဂ့ၤလ့ၤတက့ၢ်. တဲဝဲဒၣ် တၢ်ဟးထီၣ်ဟးလီၤမ့ၢ်တအိၣ်ဘၣ်န့ၣ် မ့ၢ်ဝဲဒၣ်တၢ်တြီဆၢဝဲဒၣ် COVID 19 အတၢ်ဆါဃၣ်ကျဲတဘိစ့ၢ်ကီးန့ၣ်လီၤ. အဝဲအံၤန့ၣ် အတၢ်မၤလိာ်တိခိၣ်တထံၣ် ပကိးလၢ curfew ကညီကိးဝဲ တၢ်လၢ curfew န့ၣ် ကညီကိးဝဲဒၣ်တၢ်ကလုၢ်တြီတၢ်ဟး, သူဝဲဒၣ်တၢ်ကလုၢ်တြီတၢ်ဟးအတၢ်သိၣ်တၢ်သီလံ. ဘၣ်ဆၣ်သနာ်က့ တဲဝဲဒၣ် ပှၤလၢဟးထီၣ်ဟးလီၤန့ၢ်န့ၣ် အိၣ်ဒံးနၤဧၢ, အိၣ်ဒံးန့ၣ် မ့ၢ်ပှၤဒ်လဲၣ်တကလုာ်လဲၣ်, ဒ်သိးဒီးကသံၣ်သရၣ် လၢကဘၣ်လဲၤမူဒါသ့ၣ်တဖၣ်, ပှၤသ့ၣ်တဖၣ်န့ၣ်ဟးထီၣ်ဟးလီၤသ့, ခံခါတခါ ပှၤတီထီၣ်တီလီၤတၢ်ဖိတၢ်လံၤသ့ၣ်တဖၣ်, ပှၤတဒူၣ်အံၤဟးထီၣ်ဟးလီၤသ့, ဟးထီၣ်ဟးလီၤသ့, တီထီၣ်တီလီၤတၢ်ဖိတၢ်လံၤအခီပညီ တၢ်ဖိတၢ်လံၤလၢကဘၣ်တၢ်သူအီၤသွဲအီၤလၢအရ့ဒိၣ်သ့ၣ်တဖၣ်, ဒီးအဂၤတခါကဒီး ပှၤလၢအတီကျိၣ်တီစ့, ဒ်သိးဒီး bank သ့ၣ်တဖၣ် လၢကဘၣ်တီထီၣ်တီလီၤစ့ ကဘၣ်လဲၤဖၢနုာ်စ့လၢ ATM အဒၢပူၤသ့ၣ်တဖၣ်ဒ်န့ၣ်, ပှၤသ့ၣ်တဖၣ်န့ၣ် ဟးထီၣ်ဟးလီၤသ့, မ့ၢ်ဝံၤဘျီန့ၣ်ဒီး အိၣ်တ့ၢ်ဒံးတဘျုးဒိၣ်ညါ လၢဟးထီၣ်ဟးလီၤသ့န့ၣ်, ဘၣ်ဆၣ်သနာ်က့ ဂ့ၢ်ဂီၢ်အူမ့ၢ်ကဲထီၣ်ဘၣ်ဖုးသးဒီးနၤ, ဖဲလၢပှၤသူဝဲဒၣ်တၢ်ကလုၢ်တြီတၢ်ဟးအဆၢကတီၢ်ခါ, အနၣ်ရံၣ် 10 တုၤလၢဂီၤခီ 4 နၣ်ရံၣ်အဆၢကတီၢ်ခါန့ၣ်, နဂ့ၢ်ဂီၢ်အူမ့ၢ်ကဲထီၣ်ဘၣ်ဖုးသးဒီးနၤ နဖိဆိက့နၤတချုး, ဖဲဖးဖီမုၢ်, မ့တမ့ၢ်ဘၣ်ခီန့ၣ်ဒီး ဒီးနတမုၢ်တခွါဂၤထီၣ်ဆ့ယိတကသံလီၤ တၢ်တနၤညါအံၤဒုး, ကဘၣ်လဲၤအိၣ်အီၤလၢတၢ်ဆါဟံၣ်ကိးတအူကကန့ၣ်န့ၣ်, နလဲၤတဲဘၣ် သုးသ့ၣ်တဖၣ် ပၢၤကီၢ်သ့ၣ်တဖၣ်လၢအအိၣ်ခိးတၢ်လၢကျဲကပၤ, နတဲပၠးအီၤလၢနတၢ်ဂ့ၢ်တၢ်ကျိၤ, ဒ်အံၤန့ၣ် ပှၤဟ့ၣ်နၤတၢ်ခွဲးတၢ်ယာ်နီၤ နဟးထီၣ်ဟးလီၤသ့, ဘၣ်ဆၣ်သနာ်က့ ဖဲနဟးထီၣ်ဟးလီၤဆၢကတီၢ်ခါန့ၣ်, နကဘၣ်ကးဘၢဃာ်နဒၣ်ဒ့, နကဘၣ်အိၣ်လၢပကတဲတ့ၢ်မးလၢ ဒ်သိးဒီးအဒိတၢ်ဆူးတၢ်ဆါမ့ၢ်အိၣ်လၢနပူၤ, မ့ၢ်အိၣ်လၢနလိၤန့ၣ် တၢ်ဆူးတၢ်ဆါသ့ၣ်တဖၣ်သုတပြါထီၣ် သုတထီၣ်ကး ပှၤလၢအဂၤသ့ၣ်တဖၣ်န့ၣ်တဂ့ၤအဂီၢ်န့ၣ်, နဘၣ်မၤသးဘံၣ်ဘံၣ်ဘၢဘၢန့ၣ်လီၤ. အဝဲန့ၣ်အိၣ်ဒီးတၢ်သိၣ်တၢ်သီကန့ၣ်, တၢတထံၣ်တဲဝဲဒၣ်, ခံထံၣ်တထံၣ်န့ၣ် တဲဝဲဒၣ်ခီနီၤ ယကကွၢ်တစဲးဖိ, ခံထံၣ်တထံၣ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ် ပှၤလၢတဒိကနၣ်ဝဲဒၣ် တၢ်သိၣ်တၢ်သီ ဝံသးစူၤ တိခိၣ်တထံၣ်နီၤ, ပှၤလၢတဒိကနၣ်တၢ်သိၣ်တၢ်သီတိခိၣ်တထံၣ်ဘၣ်န့ၣ် ကဘၣ်တၢ်ကမၣ် ကဘၣ်လီၤလၢကုၢ်ပူၤ တဲဝဲဒၣ် 2 နံၣ်, အဝဲန့ၣ်တထံၣ်, ခံထံၣ်တထံၣ်န့ၣ် နမ့ၢ်တလီၤဘၣ်လၢကုၢ်ပူၤဘၣ်န့ၣ် ပှၤကအီၣ်လီၤနၤတထံၣ်ဃီန့ၣ် 40000, မ့တမ့ၢ်ဘၣ်ခီကဒီးန့ၣ် တဲဝဲဒၣ် ပှၤဒုးလီၤနၤလၢဃိာ်ပူၤ 2 နံၣ် တကးဒံးဘၣ် ပှၤအီၣ်လီၤပျၢ်ထွဲနခံဒီး 40000 တပျၢ်ဃီ, အဝဲန့ၣ် တိခိၣ်တထံၣ်န့ၣ် နမ့ၢ်တကနၣ်ဘၣ်န့ၣ် တၢ်ကမၣ်န့ၣ် အိၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးတၢ်သိၣ်တၢ်သီလီၤခံထံၣ်ထံၣ် တၢ်တြီလီၤခံထံၣ်ထံၣ်န့ၣ် တဲဝဲဒၣ် ဒ်သိးဒီးတၢ်တြီအဖီခိၣ်တထံၣ်န့ၣ် လၢနကီၢ်ဆၣ်ပူၤ လၢနကီၢ်ရ့ၣ်ပူၤ နကီၢ်ရ့ၣ်မ့ၢ်ဂ့ၤ နကီၢ်ဆၣ်မ့ၢ်ဂ့ၤ မ့ၢ်အိၣ်ဒီးအတၢ်သိၣ်တၢ်သီဒၣ်ဝဲစုာ်စုာ်ပာ်စၢၤလံန့ၣ် မ်နကဟံးဃာ်ဖီၣ်ဃာ်အီၤဂၢၢ်ဂၢၢ်ကျၢၤကျၢၤ ဒီးမၤထွဲအီၤဃံးဃီၣ်ဒီၣ်တက့ၢ်. တၢ်တခါန့ၣ်မ့ၢ်သုနၢ်ပၢၢ်ယၤ ဟ့ၣ်တၢ်အဒိ ဒ်သိးဒီးတၢ်ကီၢ်ရ့ၣ်ဖဲအံၤ တၢ်ကီၢ်ရ့ၣ်ပူၤအခီပညီန့ၣ် ပၣ်ဃုာ်ဒီးမဲၢ်တီၢ်မဲၢ်ဆီးမဲၢ်လမၣ်, ပၣ်ဃုာ်ဒီးဖိဖြၣ်, ပၣ်ဃုာ်ဒီးအူဖၣ်, ပၣ်ဃုာ်ဒီးစၣ်ငါဝါကၠၣ်ဘၣ်တၢ် သ့ၣ်တဖၣ်ခဲလၢာ်ခဲဆ့န့ၣ် ဒ်သိးဒီးတၢ်ကီၢ်ရ့ၣ်ပူၤအိၣ်ဒီးတၢ်သိၣ်တၢ်သီလၢ တီထီၣ်တီလီၤပှၤကီၢ်ပယီၤဖိ ဒီးပှၤလၢတမ့ၢ်ပှၤယိၤကီၢ်ဘၣ်သ့ၣ်တဖၣ် နီတဂၤတဂ့ၤ. အခီပညီန့ၣ် တၢ်ဆၢကတီၢ် 24 နၣ်ရံၣ်အတီၢ်ပူၤန့ၣ် တီထီၣ်တီလီၤတန့ၢ်ဘၣ်လ့ၤတက့ၢ်န့ၣ် တၢ်သိၣ်တၢ်သီဒ်န့ၣ်သ့ၣ်တဖၣ်မ့ၢ်အိၣ်ပာ်စၢၤန့ၣ် တဲဝဲဒၣ် မ်သုကမၤထွဲသကိးအီၤဃံးဃီၣ်ဒီၣ်တက့ၢ်. အခီပညီန့ၣ် လၢကီၢ်ရ့ၣ်ပူၤ တၢ်သိၣ်တၢ်သီအိၣ်ပာ်စၢၤလံန့ၣ် နတဘၣ်လုၢ်သ့ၣ်ခါပတာ်အီၤတဂ့ၤ, နကဘၣ်မၤပိာ်ထွဲအီၤလီၤတံၢ်လီၤဆဲးလီၤ. ဒီးကီၢ်ရ့ၣ်ဘၣ်တဘ့ၣ်ဘ့ၣ်န့ၣ် တြီတၢ်ဟးထီၣ်ဟးလီၤတုၤ စးထီၣ်လၢဟါခီလီၤ 6 နၣ်ရံၣ်နီၢ်ဆိ တုၤဝဲဒၣ်လၢမုၢ်ဂီၤခီ 6 နၣ်ရံၣ်, အခီပညီတၢ်ဆၢကတီၢ် 12 နၣ်ရံၣ်အတီၢ်ပူၤန့ၣ် ကီၢ်ရ့ၣ်ဘၣ်တဘ့ၣ်ဘ့ၣ်န့ၣ် မၤဝဲဒၣ်အပတီၢ်တုၤလၢန့ၣ်ညါ, အဃိသတးန့ၣ် ပဒိၣ်အတၢ်တြီခံထံၣ်ထံၣ်န့ၣ် တဲဝဲဒၣ်နကီၢ်ရ့ၣ်မ့ၢ်ဂ့ၤ နကီၢ်ဆၣ်မ့ၢ်ဂ့ၤ အတၢ်သိၣ်တၢ်သီမ့ၢ်အိၣ်ပာ်စၢၤဒ်န့ၣ်န့ၣ် နကဘၣ်မၤထွဲအီၤစ့ၢ်ကီးန့ၣ်လီၤ. အဝဲန့ၣ်ဃံးဃီၣ်ဒီၣ်ကျါလီၤ. ဒီးသၢထံၣ်တထံၣ်န့ၣ် တဲဝဲဒၣ် ဒ်သိးဒီးဖဲနဆှၢထီၣ်ဆှၢလီၤပှၤကညီ လၢကလဲၤလၢတၢ်ချၢသ့ၣ်တဖၣ်မ့ၢ်ဂ့ၤ, ဒ်သိးဒီးပကတဲတ့ၢ်မးလၢ ပှၤလၢအိၣ်ဒီးတၢ်ဂ့ၢ်တၢ်ကျိၤဂ့ၢ်ဂီၢ်အူလၢကဘၣ်က့ၤလၢကီၢ်ချၢဧါ ပှၤဒ်န့ၣ်သ့ၣ်တဖၣ်န့ၣ် အခီပညီန့ၣ် နဟးထီၣ်ဟးလီၤသ့ ဘၣ်ဆၣ်နာ်က့ဒီး နကဘၣ်အိၣ်ဒီးနလံာ်အုၣ်သး လီၤတံၢ်လီၤဆဲး, ပှၤကဃ့ကွၢ်နတၢ် လီၤတံၢ်လီၤဆဲး, မ့ၢ်ဝံၤဘျီန့ၣ် အဒိပှၤသ့ၣ်တဖၣ်န့ၣ် က့ၤမ့ၢ်တသ့ဘၣ် ကတၢ်ထီဃာ်သး လၢတၢ်လီၢ်တၢ်ကျဲတတီၤတီၤဘၣ်ဖုး, မ်ပဒိၣ်အပှၤသ့ၣ်တဖၣ် ကဃုန့ၢ်ပှၤသ့ၣ်တဖၣ်န့ၣ် တဲဝဲဒၣ် တၢ်အိၣ်တၢ်ဆိးအလီၢ်, အခီပညီန့ၣ် မၢပာ်ဃာ်အီၤလၢတၢ်လီၢ်လၢအဘံၣ်အဘၢ ဒ်သိးဒီးတၢ်ဆူးတၢ်ဆါဃါ သုတဟးထီၣ်တဂ့ၤ သုတဟဲနုာ်တဂ့ၤ သ့အလီၢ်အကျဲန့ၣ်လီၤ. ဒီးတၢ်သိၣ်တၢ်သီဝဲအံၤန့ၣ် တဲဝဲဒၣ်ဘၣ်တၢ်နဲၣ်လီၤအီၤ, ဘၣ်တၢ်ဟ့ၣ်လီၤအီၤဖဲ အခီပညီမ်ပကမၤထွဲသကိးအီၤ ဖဲလါအ့ဖြ့ၣ်ထီၣ် 3 သီ ခီပညီ 3 သီမုၢ်နၤခီအနၣ်ရံၣ် 10 ဆူအမဲာ်ညါ ကိးနီၢ်ဂၤဒဲးစုာ်စုာ်တက့ၢ်. အဝဲအံၤတၢ်ဆၢကတီၢ်လၢ ဝံသးစူၤ တၢ်ဆၢကတီၢ်လၢကပာ်ပနီၣ်ဝဲဒၣ်အခီပညီ လါအ့ဖြ့ၣ် 3 သီတုၤလၢပှဲၤသီလဲၣ်န့ၣ် တပာ်ပနီၣ်ဃာ်ဝဲဒၣ်ဘၣ်. အိၣ်ဒၣ်တၢ်လၢတဲဝဲဒၣ်လၢ 3 သီဆူအမဲာ်ညါ တုၤလၢတၢ်ဆီတလဲအိၣ်ထီၣ်ကဒါတစုန့ၣ်လီၤ. အဝဲန့ၣ်အိၣ်ဒီးတၢ်သိၣ်တၢ်သီအတၢ်ဘျၢသ့ၣ်တဖၣ်ထဲသၢထံၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီးဃံးဃီၣ်ဒီး ပဟ့ၣ်ပလီၢ်ဃာ်ဒီပုၢ်ဒီဝဲၢ်ဖံးတၢ်မၤတၢ်လၢခူပူၤဝ့ၢ်ပူၤသ့ၣ်တဖၣ် သုကဘၣ်က့ၤနုာ်လီၤလၢသုတၢ်အိၣ်တၢ်ဆိးအလီၢ်တချုးတုၤလၢအနၣ်ရံၣ် 10 ဒံးဘၣ် မၤထွဲအီၤကိးဂၤဒဲးတက့ၢ်. ဘၣ်မတၤဒ်လဲၣ်, နမ့ၢ်တမၤထွဲဘၣ်န့ၣ် တၢ်ကမၣ်န့ၣ်အိၣ်ပာ်စၢၤလံနီၤ, ပှၤကဒုးလီၤနၤလၢဃိာ်ပူၤ, မ့တမ့ၢ်ဘၣ်ဃီန့ၣ် ပှၤကအီၣ်လီၤပျးနၤ တကးဒံးဘၣ် အဒိနမ့မ့ၢ်ဘၣ်ဖုးပှၤကညီဖိပှၤကီၢ်ပယီၤဖိ နတအိၣ်ဒီးကီၢ်ကၠီၣ်တဲၣ်အလံာ်အုၣ်သးဘၣ်, အပတီၢ်တုၤဒၣ်လဲာ်လၢပှၤထုးကွံာ်နလံာ်အုၣ်သး, ပှၤ blacklist ကနၤသ့, အဃိသတးဒီးန့ၣ်လၢခံ နဟဲနုာ်လီၤလၢကီၢ်ကၠီၣ်တဲၣ်တသ့တန့ၢ်ဘၣ်သ့န့ၣ်လီၤ. အဝဲန့ၣ်ပဟ့ၣ်ပလီၢ်လိာ်ပသး လၢတၢ်အဲၣ်တၢ်ကွံ အဝဲအံၤန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်ပဒိၣ်ကတိၤလီၤတၢ်ကလုၢ်တြီတၢ်ဟး ဖဲတနံၤညါအံၤ 6 နၣ်ရံၣ်အဆၢကတီၢ်န့ၣ်လီၤ. ဒီးတၢ်ကလုၢ်ဝဲအံၤန့ၣ် ကဘၣ်တၢ်စးထီၣ်မၤအီၤ လၢလါအ့ဖြ့ၣ်ထီၣ် 3 သီ မုၢ်နၤခီအနၣ်ရံၣ် 10 ဆူအမဲာ်ညါကွ့ၢ်ကွ့ၢ်န့ၣ်လီၤ. ဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.